ဂီၤလၢအဂ့ၤ ဂီၤလၢအဂ့ၤ သမူသကိးပုၢ်ဝဲၢ်နီၤ ကၠီဒုးမုၢ်ဒုးခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဒံနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးဒုးနၢ်ဟူသုတၢ်ကစီၣ်လၢအမုာ်လီၤ. တၢ်ကစီၣ်လၢအမုာ်န့ၣ် တၢ်တၢတၢတခါန့ၣ် ဘီၣ်ဃးဒၣ်ပကညီဖိအဂ့ၢ်လီၤ. တနံၤညါအံၤ လၢမဟါလံ အဝဲ KNLA သုးပာ်ဖှိၣ်သ့ၣ်တဖၣ်ခဲလၢာ် ထီၣ်မၤန့ၢ်ဝဲဒၣ် ပကတဲလၢ ထီၣ်မၤန့ၢ်ဝဲဒၣ် ထံကပျၢၤဝံၤလံဂ့ၤဂ့ၤလံ, အဝဲန့ၣ်တၢတၢတခါ, ဒီးဆူညါတခါန့ၣ် တၢ်ဒုးတၢ်ယၤလၢအူကြ့ၣ်ထၣ်အတၢ်ကီတၢ်ခဲ, ဒီးအဝဲန့ၣ်န့ၣ် KNLA ဒီးပကတဲသုးပာ်ဖှိၣ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒိၣ်ကတၢၢ်န့ၣ်တၢ်မနုၤလဲၣ်. ဒီးဆူညါတခါ ပယီၤအသုးသ့ၣ်တဖၣ် ဖဲမဟါကိၣ်လၢပကိတဲန့ၣ် အဝဲ ပှၤခးအီၤသုးခိၣ်သုးနၢ်သံဝဲဒၣ်လွံၢ်ဂၤဒီးခဲအံၤန့ၣ် အပှၤဆှၢအါထီၣ်ဝဲဒၣ် ဆှၢအါထီၣ်ဝဲဒၣ်အပှၤ 800, ဆှၢအါထီၣ်ဝဲဒၣ်အပှၤ 800 လၢကထိဝဲဒၣ်သုးကျိၤအဂီၢ်န့ၣ်လီၤ. ဒီးဆူညါတခါ ပယီၤအသုးဖိတဂၤလၢ အဝဲကူၣ်မၤသံဝဲဒၣ် ပကတဲလၢ ခီပညီကူၣ်မၤသံကွံာ်ဝဲဒၣ် အဝဲ အုပ်ချုပ်ရေးမှူး ဒီးအဝဲဟဲကဲပှၤမၢကဲက့ၤသုး ဒီးစံၣ်ဖျိဝဲဒၣ်န့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် သုးက့လွံၢ်န့ၣ် ပယီၤစးထီၣ်ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လံန့ၣ်လီၤ. ဒီးဆူညါတခါ အဝဲန့ၣ် ပယီၤ ပယီၤတၢ်ဟူးတၢ်ဂဲၤလၢဗန်းမော် ဒီးကချ့ၣ် အတၢ်အိၣ်သးတပၤစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် ခဲအံၤန့ၣ် ဟီၣ်ခိၣ်တၢ်ဒုးသၢဘျီတဘျီ ကအိၣ်ထီၣ်လီၤန့ၣ် ပှၤတနီၤနီၤစံးဝဲဒၣ်ဝံၤလံ ဒီး မ့ၢ်တရူး North Korea ကခးဝဲဒၣ်အမဲရကၤ 28 လဲန့ၣ် မတၤတဂၤမးထံၣ်သ့ၣ်ညါတလီၤတံၢ်လီၤဆဲးဘၣ်. ဘၣ်ဆၣ်ဒီးခီဖျိလၢအမဲရကၤသူဝဲဒၣ် အ B2 Spirit အဃိသတးဒီး အဝဲကဲထီၣ်ဝဲဒၣ် တၢ်မၤပျံၤမၤဖုးဝဲဒၣ်ဟီၣ်ခိၣ်ဒီဖျၢၣ်, ဒီး US စ့ၢ်ကီးန့ၣ် စံးဝဲဒၣ်လၢတၢ်ဝဲန့ၣ်မ့ၢ်တၢ်မၤပျံၤဟီၣ်ခိၣ်န့ၣ်လီၤ. တၢ်ကစီၣ်လၢယကတဲအီၤတဖၣ်န့ၣ်လီၤ. တၢ်ကစီၣ်တၢတၢတခါ ယဟံးန့ၢ်အီၤလၢ People's Spring အပူၤလီၤ. နာ်က့န့ၣ် တၢ်လၢထံကပျၢၤန့ၣ် ပှၤစးထီၣ်ခးအီၤဒီး drone န့ၣ် ဖးယံာ်လံ, ဒီးပှၤကိးဂၤဒဲးသ့ၣ်ညါလီၤ. လၢအပူၤအံၤတနံၣ်ခံနံၣ်သၢနံၣ်နာ်က့န့ၣ် ပှၤခးအီၤကိးမုၢ်နံၤကိးမုၢ်နံၤလီၤ. ဘၣ်ဆၣ်ဒီးခီဖျိလၢအဝဲန့ၣ်န့ၣ် ကဒိးန့ၢ်ဂ့ၤ ပကတဲလဲၣ်န့ၣ် တၢ်ပူၤတၢ်တ့န့ၣ် တ့ဝဲဖးဂ့ၤညါ, ဒီးအဝဲပကတဲလၢ တၢ်ပူၤတၢ်တ့န့ၣ်ဖးဂ့ၤတကးဒံးဘၣ်န့ၣ် အဝဲပဟ့ၣ်အဒိဒ်သိး drone လီၤ ဒ်သိးမ့မ့ၢ်လီၤ ဒ်သိး ပကတဲ 60 မမ အချံမ့ၢ်ဂ့ၤ, ပကတဲခွံဘိချံမ့ၢ်ဂ့ၤ, တၢ်သ့ၣ်တဖၣ်န့ၣ်ဒုး အ့ၣ်တ့ၢ်ဝါချံမ့ၢ်ဂ့ၤ, န့ၣ်အတၢ်လီၤမၢ်တဟူးဘၣ်. နပှၤသူဝဲဒၣ်န့ၣ် အါကတၢၢ်လၢ 120 အချံ, ဒီးပကတဲ 120 အချံ, ဒီးပကတဲ ဒ်သိးအဝဲ drone ချံလၢပှၤတ့အီၤလၢ 26 ကံလိ 27 ကံလိသ့ၣ်တဖၣ် မၤတၢ်မၤဒီးအဝဲန့ၣ်န့ၣ် ပကတဲလၢ အတၢ် ခီပညီအတၢ်အီၣ်မံၤမ့ၢ်နီၤ အတၢ်အီၣ်မံၤန့ၣ်လီၤ. ဒီးဖဲမဟါတနံၤန့ၣ် People's Spring ကွဲးလီၤဝဲဒၣ်လၢ သုးပာ်ဖှိၣ်သ့ၣ်တဖၣ် တုၤလၢပတဲသုးပာ်ဖှိၣ်ဘျီန့ၣ် ကပာ်ဒၣ်ဒီး KNDO KNLA အမ့ၢ် KTLA အမ့ၢ် အဝဲ DKBA အမ့ၢ် တၢ်မနုၤ PDF ကပာ်ဒီဖုဒီဂီၢ်လီၤမ့ၢ်နီၤ. အဃိသတးဒီးအတဲဝဲဒၣ်လၢမၤန့ၢ်ဝဲဒၣ်အဂ့ၤဂ့ၤလံန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ KNU တပၤခီဒုး အဝဲတထုးထီၣ်လံာ်တထုးထီၣ်လဲၢ်ဒံးဘၣ်, တထုးထီၣ်ဝဲဒၣ် ခီပညီတထုးထီၣ်လံာ် တထုးထီၣ်လဲၢ် တထုးထီၣ်တၢ်ကစီၣ်တၢ်နီတမံၤဒံးဘၣ်. ဘၣ်မနုၤဃိလၢတထုးထီၣ်လဲၣ်န့ၣ် အဝဲကွၢ်က့ၤဝဲဒၣ်လၢ လုံခြုံရေးအရ တၢ်ဘံၣ်တၢ်ဘၢ ဒ်သိးလၢသုတဘၣ်ဒိဝဲဒၣ်သုးမုၢ်သံၣ်ဘိ လၢအအိၣ်လၢတၢ်မဲာ်ညါသ့ၣ်တဖၣ်တဂ့ၤအဂီၢ်န့ၣ်ဒီး အဝဲ ပကတဲလၢအဝဲသ့ၣ်တဖၣ်န့ၣ် တထုးပာ်ဖျါထီၣ်ဝဲဘၣ်. နာ်က့ဟီဒီးမ့ၢ် ပှၤအါဒံအါဂၤဟီဒီး လဲၤဒုးသ့ၣ်ညါလၢ People's Spring လဲၣ်ဟီဒုးဒ်လဲၣ်, ခီဒုးပတသ့ၣ်ညါအီၤမ့ၢ်နီၤ. နာ်က့ဟီဒီးလၢပှၤတဲ People's Spring ကွဲးလီၤဝဲဒၣ်လၢပယီၤကျိာ်လံ အဃိသတးဒီး အဝဲန့ၣ်န့ၣ် ယက့ၤတဲကီးလၢကညီကျိာ်န့ၣ်လီၤ. ဒီးတၢ်လၢ ထံကပျၢၤန့ၣ် အဂျ့ပာ်ဒ်လဲၣ်န့ၣ် ပကတဲလၢအရ့ဒိၣ်ဒ်လဲၣ်န့ၣ် မ့ၢ်ကွၢ်က့ၤလၢ ဟီၣ်ခိၣ်ဂီၤန့ၣ် တယၢၢ်ဘၣ်လီၤ. စးထီၣ်ဖဲအဝဲန့ၣ်န့ၣ် ပကတဲစိၤစံမံၤ ဒီးတုၤလီၤလၢအဝဲန့ၣ်န့ၣ် ထံကပျၢၤန့ၣ် အဝဲန့ၣ်တၢ်ဒၢက့ၤမ့ၢ်နီၤ, အဒၢက့ၤဝဲဒၣ်, ဒၢက့ၤဝဲဒၣ်ဖးဒိၣ်, ဒီးမ့မ့ၢ်လၢတၢ်ကဝီၤပူၤဃီန့ၣ် အိၣ်ဝဲဒၣ်သိကနဲလ့မ့ၢ်ဂ့ၤ, ထိကၠိမ့ၢ်ဂ့ၤ, မီခံမ့ၢ်ဂ့ၤသ့ၣ်တဖၣ်န့ၣ် လဲၤလၢာ်လံ လဲၤလၢာ်လံန့ၣ် လၢအဒီအနၢၣ်ထံလၢန့ၣ်တပၤဃီန့ၣ် ကအိၣ်ဝဲဒၣ် ပကတဲလၢအဒီအနၢၣ်ထံလၢန့ၣ်တပၤဃီန့ၣ် ကအိၣ်ဝဲဒၣ်လၢ အူကြ့ၣ်ထး, sorry, အူကြ့ၣ်ထးလၢထးကီၢ်ပၤလၢပၤ, မ့မ့ၢ်လၢလၢခီပၤန့ၣ် ကအိၣ်ဝဲဒၣ်လၢ ထံကပျၢၤလီၤ. ဒီးထံကပျၢၤန့ၣ် လၢညါန့ၣ် အဒိၣ်ဒ်စူကလံမ့ၢ်နီၤ, စူကလံန့ၣ် KNDO သုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ဝံၤ, ဝံၤဒီးတယံာ်ဘၣ်တလွဲၢ်တဆီတဆီဒီးခဲအံၤန့ၣ် မ့ၢ်ဝဲဒၣ်ထံကပျၢၤအကလဲာ်န့ၣ်လီၤ. ဒီးထံကပျၢၤန့ၣ် တဘျီအခါ ဖဲမၤနၢၤပျီလီၤဝံၤအလီၢ်ခံန့ၣ်, မၤနၢၤပျီလီၤဝံၤအလီၢ်ခံဒီး အဝဲဖုဘိၣ်မၠါသ့ၣ် ဖုဆွ့ၣ်ဆဲသ့ၣ်, ဒီးဖုဘါသ့ၣ်သ့ၣ် ဖုတၢ်မျၢ်ဘီသ့ၣ်, ဒီးအဝဲက့ၤသိၣ်ထီၣ်ကဒါက့ၤဝဲဒၣ်လီၢ်ခၢၣ်သးလၢ အဝဲန့ၣ်န့ၣ် ထံကပျၢၤလီၤန့ၣ် ပှၤကိးဂၤဒဲးသ့ၣ်ညါလီၤ. ဘၣ်ဆၣ်ဒီးဖဲလၢအဝဲန့ၣ်န့ၣ် သုးခိၣ်နခါမှ့ က့ၤလီၤက့ၤလၢ DKBA အကျါ တခါဒီးခံခါတခါန့ၣ် 97 ပယီၤထီၣ်ဝဲဒၣ် တၢ်လီၢ်တၢ်ကျဲဖဲန့ၣ် ဆူၣ်ဆူၣ်ကိၢ်ကိၢ်ဒိၣ်ဒိၣ်မုၢ်မုၢ် အကလုာ်ကလုာ် အဆၢကတီၢ်န့ၣ် ပထံၣ်ဘၣ်လၢ ဒီးပထံၣ်ဘၣ်လၢ 97 န့ၣ် ဒုၣ်ဒါဘၣ်မၤန့ၢ်ကွံာ်ဒီး အဝဲန့ၣ်ကညီဖိသ့ၣ်တဖၣ် အလီၢ်ခၢၣ်သးန့ၣ် လီၤကွံာ်ဝဲဒၣ်န့ၣ်လီၤ. လီၢ်ခၢၣ်သးလီၤကွံာ်ဖဲန့ၣ်ဝံၤအလီၢ်ခံဒီး ပကဘၣ်ယၤလၢ ထံကပျၢၤလီၤဝံၤဒီးဝီၤလ့ၣ်ခံနာ်က့ၤလီၤလီၤ ဖဲန့ၣ်အဆၢကတီၢ် ဒီးမ့ၢ်တဲတၢ်ကတိၤလၢအလၢာ်ဒီး ပှၤကညီဖိအလီၢ်ခၢၣ်သးန့ၣ် ဘၣ်တၢ်ဂုၤကီၤလၢစုပူၤ စုမဲဆီန့ၣ်လီၤန့ၣ် အဝဲပတဲသ့လီၤ. ဘၣ်ဆၣ်ဒီးဖဲ 2006 2007 ဖဲန့ၣ်န့ၣ် အဝဲပှၤရဲၣ်ကျဲၤဝဲဒၣ် ပှၤဟဲက့ၤတ့ထီၣ်က့ၤဒၣ် အဝဲပှၤကက့ၤသိၣ်ထီၣ်ကဒါက့ၤဝဲဒၣ် တၢ်လီၢ်တၢ်ကျဲလၢလ့ဝါမ့ၢ်နီၤ, လ့ဝါန့ၣ်ရဲၣ်ကျဲၤဝဲဒၣ်လၢကက့ၤသိၣ်ထီၣ်ကဒါက့ၤဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ်လီၤ. ဘၣ်ဆၣ်ဒီး 2006 ဖဲန့ၣ်ဝံၤအလီၢ်ခံ 2007 န့ၣ် ခီဖျိလၢ ဖုထ့ၣ်မီၣ်က့ၤလီၤဒီး အဝဲန့ၣ်န့ၣ် ဘၣ်ဃ့ၢ်ထီၣ်ကဒီးလီၤ. ဘၣ်ဃ့ၢ်ထီၣ်ကဒီးလီၤ. နာ်က့ဒီးဖဲလၢ 2010 13 ဖဲန့ၣ်ဒီး ခီဖျိလၢ ceasefire တၢ်အိၣ်သးအဃိသတးဒီး အဝဲန့ၣ်န့ၣ် 11 12 ဖဲန့ၣ်ဒီး ceasefire ထံရူၢ်ကီၢ်သဲးတၢ်ဆီတလဲအဃိသတးဒီး ပှၤကညီဖိန့ၣ်ဟဲက့ၤဆီလီၤက့ၤဝဲဒၣ် အလီၢ်ခၢၣ်သးဆူ အဝဲန့ၣ်န့ၣ် ပကတဲလၢ ခါဃီန့ၣ်မ့ၢ်နီၤ အဝဲ သ့ၣ်ဘ့ၣ်ထၣ်န့ၣ်လီၤန့ၣ် အဝဲ ပသ့ၣ်ညါ ဒီးပတဲဖျါထီၣ်စ့ၢ်ကီးန့ၣ်လီၤ. ဒီးဆူညါတခါ အဲၣ်ဒိးတဲဝဲဒၣ် တၢ်ဂ့ၢ်တၢ်ကျိၤန့ၣ်တၢ်မနုၤလဲၣ်န့ၣ် အူကြ့ၣ်ထးတၢ်ဒုးဒီးတၢ်မၤတံာ်တာ် အဒိအမုၢ်သ့ၣ်တဖၣ် တၢ်ဂ့ၢ်တၢ်ကျိၤန့ၣ် ယဟံးန့ၢ်လၢ People's Spring အပူၤန့ၣ်လီၤ. တဲဒၣ်မုၢ်ကိၣ်ဒီး လၢကတၢ်ထီအံၤ battery လၢ အဃိသတးန့ၣ်ဒီး အဝဲ ဆူမဲာ်ညါတခါန့ၣ်ဒ်လဲၣ်န့ၣ် အူကြ့ၣ်ထး ပကထီၣ်ဝဲဒၣ်အူကြ့ၣ်ထးအဂီၢ် ဒီးခဲအံၤန့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဒီးတၢ်တာ်တၢ်လၢ ပှၤပၢၢ်ဆၢတၢ်ဖိအဂီၢ်န့ၣ် မ့ၢ်တၢ်မနုၤလဲၣ်န့ၣ် တၢ်ကစီၣ်တခါအံၤန့ၣ် ယဟံးန့ၢ်ပယီၤလၢတဲဝဲဒၣ်လၢ YouTube ပူၤန့ၣ် ပှၤကွၢ်လၢအကလီကလီလံမး ဒီးခံမံၤမံၤတၢ်ကစီၣ်န့ၣ် အိၣ်ဝဲဒၣ်လၢ ပကတဲ လၢခါဃီန့ၣ်အပူၤမးနီၤ လၢ People's Spring အပူၤစ့ၢ်ကီးလီၤ. အဝဲကွဲးဒၣ်န့ၣ်ဒ်လဲၣ်န့ၣ် အူကြ့ၣ်ထးအတၢ်ကီတၢ်ခဲဒီး ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ်လီၤ. တၢ်ဂ့ၢ်ကီန့ၣ် အိၣ်ဝဲဒၣ်ဒ်န့ၣ် ဟဲခီဖျိသးဒ်အံၤ ခီဖျိလၢ အူကြ့ၣ်ထးန့ၣ် မ့ၢ်ဝဲဒၣ်တၢ်လီၢ်တတီၤလၢ ပယီၤန့ၣ် ပှၤထီၣ်လၢညါတဘျီဃးဃ့လံ ထီၣ်တန့ၢ်ဘၣ် ခီဖျိလၢကဘီယူၤသ့ၣ်တဖၣ်န့ၣ် တ့ၢ်ဝဲဒၣ်တၢ်လၢကဒၢလၢကဒၢအဃိသတးဒီး မၤဝဲဒၣ်တန့ၢ်ဘၣ်. မၤဝဲဒၣ်တန့ၢ်ဘၣ်အဃိသတးဒီး ခဲအံၤခီန့ၣ် ဘၣ်တၢ်ကဝီၤဃာ်လၢ ပကတဲ ထံကပျၢၤဒုးဝံၤလံဘျီဒီးအိၣ်ထီၣ်ဝဲဒၣ်လၢ အူကြ့ၣ်ထး ဒီးအဝဲန့ၣ်န့ၣ် ဝီၤလ့ၣ်ပျူၤဟးသၢ ဒီးလၢကးက့အီၤဒုးကအိၣ်ဒံး မ့ၢ်ဝးမံၤထးတၢ်မနုၤအကန့ၣ် နာ်က့န့ၣ် တၢ်လီၤဆီတခါလၢပှၤပၢၢ်ဆၢတၢ်ဖိသ့ၣ်တဖၣ် မၤဝဲတၢ်ကီတၢ်ခဲအိၣ်န့ၣ်လဲၣ်န့ၣ် တဲဝဲဒၣ်လၢအဝဲအူကြ့ၣ်ထးန့ၣ် လၢယိၤကီၢ်တပၤဟီန့ၣ် ခီဖျိလၢပယီၤန့ၣ် ထီၣ်ဝဲဒၣ် jammer, sorry, ယိၤသုးသ့ၣ်တဖၣ်န့ၣ် ထီၣ်ဝဲဒၣ် jammer မ့ၢ်နီၤ. Jammer အဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်ကီတၢ်ခဲလၢပှၤကလဲၤဝဲဒၣ်လၢ drone အဂီၢ် ဒီးကဲထီၣ်တၢ်တာ်တၢ်ဖးဒိၣ်တခါန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. ဒီးပယီၤအသုးလၢအအိၣ်ဖဲန့ၣ်သ့ၣ်တဖၣ်ခီန့ၣ် ကဃ့ပူၤဖျဲးလၢယိၤကီၢ်ဒီး လၢအဂီၢ်ဒီးတၢ်ကီကီ ဒီးတဃ့ပူၤဖျဲးဒီးတၢ်ကီကီ ဘၣ်မနုၤလဲၣ်န့ၣ် လၢပၢ်န့ၣ်စးထီၣ်လၢ ပကတဲ လၢန့ၣ်ပၢ်တၢ်တၢ်ဒွးစးထီၣ်လၢမုၢ်ဃ့လီၤ ပယီၤဒီးအိၣ်လီၤလၢဃိာ်သၢဖျၢၣ်လီၤ. တၢ်ဘၢၣ်စၢၤတၢ်တအိၣ်လီၤနီတီၤ ဟဲက့ၤထီၣ်ဃိးသၢဖျၢၣ် ဟဲက့ၤထီၣ်ဆူ အဝဲန့ၣ် မဲာ်ကစၢ်ပှၢ်ပူၤမ့ၢ်ဂ့ၤ ဟဲက့ၤထီၣ်ဆူ အဝဲန့ၣ်န့ၣ် ပကတဲကွံလၢၢ်တၢ ဒီးပကတဲမဲာ်တရီထၣ် ဘျီဟဲက့ၤထီၣ်တဆီတဆီဒီးလၢအဝဲစူကလံ စူကလံဘျီဟဲက့ၤ ဝဲဒၣ်လၢ စူကလံဝံၤဘျီဒီး အဝဲထံကပျၢၤန့ၣ် ထံကပျၢၤမီခံထိကၠိ ကနဲလ့ ဘျီဒီးဟဲက့ၤလီၤဝဲဒၣ်ဆူဝီၤလ့ၤလီၤ. ဟဲက့ၤထီၣ်ဝဲဒၣ်ဆူဝီၤလ့ၤလီၤမ့ၢ်နီၤ. အဃိသတးန့ၣ်ဒီး ပယီၤလၢအအိၣ်တီၢ်ဝဲဒၣ်ဖဲအူကြ့ၣ်ထၣ်ဒီးဝီၤလ့ၤန့ၣ် မ့ၢ်ဝဲဒၣ်တၢ်လီၢ်ပကတဲလၢ နီၣ်ဆိက့လၢအဂီၢ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ခဲအံၤဒီး ဘၣ်ကိၢ်ဘၣ်ဂီၤတၢ်စ့ၢ်ကီးလီၤ. ဒီးလၢတၢ်ဂ့ၢ်န့ၣ်အဃိသတးဒီး မ့မ့ၢ်တၢ်ကီတၢ်ခဲအိၣ်တမံၤလၢပှၤပၢၢ်ဆၢတၢ်ဖိအဂီၢ်န့ၣ် ခီဖျိလၢ drone သ့ၣ်တဖၣ်န့ၣ် ပှၤမ့ၢ်သးကမၤအီၤဒီးကဲထီၣ်တၢ်ကီတၢ်ခဲ လၢအဝဲသ့ၣ်တဖၣ်အဂီၢ်ဒ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဒီးပအဲၣ်ဒိးပာ်ဖျါန့ၢ် ပုၢ်ဝဲၢ်ဒ့မုၣ်ဒ့ခွါမိၢ်ပၢ်သရၣ်သမါသ့ၣ်တဖၣ်န့ၣ်လီၤ. ဒီးလၢပှၤဟီဒီးလၢမၠးဝတံၣ်မ့ၢ်ဂ့ၤ, သီၣ်ဘီဘိမ့ၢ်ဂ့ၤ, ဘလူမ့ၢ်ဂ့ၤ, ကၠီခဲမ့ၢ်ဂ့ၤ, ဒီးပကတဲလၢဘျၢၣ်ဒိၣ်မ့ၢ်ဂ့ၤ, သိထါကွ့မ့ၢ်ဂ့ၤဒီး ပယီၤန့ၣ်တအိၣ်လၢၤနီတတီၤဘၣ်. အဃိသတးဒီးရှဲထီၣ်လီၤ အိၣ်တီၢ်ဝဲဒၣ်ဖဲ တၢ်ကွၢ်စံၣ်ကွၢ်ကၠါတခါန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဆူညါတခါ ယအဲၣ်ဒိးပာ်ဖျါဝဲဒၣ်လၢ ပယီၤအသုး ပယီၤအသုးလၢ မင်းလှမြို့နယ် လၢပကိတဲန့ၣ် ဖဲမဟါကိၣ်န့ၣ် ယတဲတဘျီလံ, အဝဲအသုးခိၣ်သုးနၢ်န့ၣ် ပှၤခးသံကွံာ်လွံၢ်ဂၤ PDF သ့ၣ်တဖၣ်ခးသံကွံာ်လွံၢ်ဂၤန့ၣ်လီၤ. ဒီးခးသံဒၣ်ဝံၤအလီၢ်ခံန့ၣ် ပယီၤသုးသ့ၣ်တဖၣ်န့ၣ် သးကိၢ်အူကိၢ်ကဲပှ့ၤထီၣ်တၢ်ဒီးပှၤဟ့ၣ်လီၤလၢပကိတဲတဲမူတဲကးန့ၣ်မူန့ၣ် ဟ့ၣ်လီၤတၢ်ကလုၢ်လၢအဝဲန့ၣ်န့ၣ် ပကဘၣ်မၤဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. ဒီးလၢပကဘၣ်မၤဒ်လဲၣ်ဒ်လဲၣ်အဂ့ၢ်ဒ်န့ၣ်န့ၣ် အဝဲ ခဲအံၤန့ၣ် အဝဲဆှၢထီၣ်ဒၣ်ပှၤသ့ၣ်တဖၣ်န့ၣ် 800 နီၤ, 800 ဆူမင်းလှမြို့နယ် ဒ်သိးကထီၣ်ဝဲဒၣ်လၢ အလဲၢ်ယိမးအဂီၢ်မ့ၢ်နီၤ, ပကိရိမး, ပကိရိမးဒီး ပမ့ၢ်တဲပကိရိမးဟီဒီး ဒ်သိး ပှၤလၢအဒုးဘၣ်တၢ်လၢမုၢ်နုာ်သ့ၣ်တဖၣ် ခဲအံၤန့ၣ် တၢ်အံၤဆဲးသိအပှၤ ဆဲးလ့အပှၤသ့ၣ်တဖၣ်လၢအမၤဒ်တၢ်လၢ ကီၢ်သူလ့ၤအပူၤမ့ၢ်ဂ့ၤ, ဒီးလဲၤအိၣ်လၢထံချၢကီၢ်ချၢမ့ၢ်ဂ့ၤသ့ၣ်တဖၣ်သ့ၣ်ညါဝဲဒုး အဝဲ တယါဝဲဒၣ်ဘၣ်လီၤ. အဃိသတးန့ၣ်ဒီး အဝဲမ့ၢ်ဒၣ်တၢ်တခါလၢပအဲၣ်ဒိး ပာ်ဖျါန့ၣ်လီၤ. အဃိသတးန့ၣ် ပယီၤန့ၣ် မ့ၢ်တုၤလၢတၢ်ဘၣ်ဒိအဆါတလၢန့ၣ် အဝဲက့ၤလၢသူဝဲဒၣ်ကဘီယူၤ ဒီးသူဝဲဒၣ်အသုးမုၢ်သံၣ်ဘိအဂံၢ်အဘါသ့ၣ်တဖၣ်န့ၣ် ဆူၣ်ဆူၣ်ကိၢ်ကိၢ်ဒိၣ်ဒိၣ်မုၢ်မုၢ်လီၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိး ဒုးသ့ၣ်ညါမ့ၢ်နီၤ. ဒီးပှၤကိးဂၤဒဲးသ့ၣ်ညါလီၤ. မ့ၢ်တုၤလၢအဝဲန့ၣ် အတၢ်ဘၣ်ဒိဘၣ်ထံးအီၤန့ၣ် သူဝဲဒၣ်ကဘီယူၤ, ကဘီယူၤမ့ၢ်တန့ၢ်လၢၤနီၢ်ကီၢ်န့ၣ် သူဝဲဒၣ် ခီပညီန့ၣ် သူဝဲဒၣ် ပကတဲလဲၣ်န့ၣ် အပှၤဂံၢ်ဘါလီၤန့ၣ် အဝဲတၢ်လၢပအဲၣ်ဒိးတဲန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်လၢ ပယီၤသုးတဂၤလၢအစံၣ်ဖျိလၢအီစံယါ တၢ်ဂ့ၢ်တၢ်ကျိၤဒီးပှၤသံကွၢ်န့ၣ်လီၤ. ဒီးပယီၤသုးတဂၤန့ၣ်စံးဝဲဒၣ်လၢ သးအိၣ်ဝဲဒၣ်လၢဖၠူတခီပၤန့ၣ်လီၤ. ဒီးဖဲလၢအဝဲန့ၣ်န့ၣ် အဝဲအိၣ်လၢဖၠူအဆၢကတီၢ်န့ၣ် မ့ၢ်ပှၤသးစၢ်လီၤ, ပှၤဖိသၣ်လီၤ. ဒီးအဝဲန့ၣ်န့ၣ် ခီဖျိလၢအဝဲန့ၣ်န့ၣ် အိုးချိုးရေးမှူး ပကတဲလၢပှၤပၢတၢ်သၢနီၤ, အိုးချိုးရေးမှူးန့ၣ် ဒ်သိးကရိၣ်ခိၣ်ဧါ, အိုးစိုးမှူးဧါ, ကရိၣ်ခိၣ်ဧါန့ၣ်ဧါ, ပှၤပၢတၢ်န့ၣ်ဧါမ့ၢ်နီၤ. အဝဲန့ၣ်ဒီး ခီပညီဟးထၢဆူၣ်ဝဲဒၣ်သုးသၢ, ဟးထၢဆူၣ်သုး ဟးဖီၣ်ဝဲဒၣ်ပီးတၢ်သ့ၣ်တဖၣ်အဆၢကတီၢ်ဒီး ပဝဲန့ၣ်ခီန့ၣ် အဖိသၣ်ဘၣ်ဆၣ်သနာ်က့န့ၣ် အတၢ်ကူၣ်တၢ်မီၢ်န့ၣ် အိၣ်ထီၣ်ဝဲဒၣ်လၢ ကမၤသံဝဲဒၣ် အိုးချိုးရေးမှူးအဝဲန့ၣ်လီၤ. ဒီး နာ်က့ဟီဒုး မ့ၢ်မၤသံကချုးဧါတချုးဧါဒုး တကွဲးဝဲဒၣ်လီၤတံၢ်လီၤဆဲးဘၣ်မ့ၢ်နီၤ. နာ်က့ဆိကမိၣ်သးဒုးမၤသံကချုးလီၤ. ဘၣ်ဆၣ်နာ်က့န့ၣ် တုၤလၢပှၤသ့ၣ်ညါအီၤဒီးပှၤချုးအီၤဒီးပှၤဖီၣ်အီၤ ဒီးပှၤမၢလဲၤကဲသုးန့ၣ်လီၤ. ဒီးဖဲလၢအလဲၤကဲသုးအဆၢကတီၢ်န့ၣ် ပှၤမၢလဲၤထီၣ်ဝဲဒၣ်တၢ်မၤလိ, ထီၣ်ဝဲဒၣ်တၢ်မၤလိ 3 လါဝံၤဒီးပှၤဆှၢအီၤဆူအီစံယါန့ၣ်လီၤ. ဒီးဖဲလၢပှၤဆှၢအီၤလၢအီစံယါအဆၢကတီၢ်န့ၣ် အဝဲစံးဝဲဒၣ်လၢ တၢ်လၢပယီၤသ့ၣ်တဖၣ်န့ၣ် လၢတၢ်ဖီခိၣ်သ့ၣ်တဖၣ်န့ၣ် အဲၣ်ဒိးန့ၢ်ဒၣ်စ့ ဒီးကွၢ်လၢအမံၤမုၢ်ဂ့ၤ, ဒီးအဝဲသ့ၣ်တဖၣ်န့ၣ် မၤဆူးမၤဆါအပှၤလၢတၢ်ဖီလာ်သ့ၣ်တဖၣ်န့ၣ်လီၤ. အဝဲတၢတၢတဘျီန့ၣ် ခီဖျိလၢ ဒ်သိးပတဲန့ၣ် တၢတၢတဘျီန့ၣ် လၢကကူးမၤသံဝဲဒၣ် အသုး ခီပညီန့ၣ် အိုးချိုးရေးမှူးအဂီၢ် ဖဲကူးဝဲဆၢကတီၢ်န့ၣ် ဝံၤယၤ ကူးဝဲဝံၤယၤဆၢကတီၢ်န့ၣ် ပှၤသ့ၣ်ညါဒီးအဝဲန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် တီၢ်အီၤထိအီၤ ဒီးတဲဝဲဒၣ်လၢအနၢ်ပူၤသွံၣ်လီၤ ဒီးအနါဒ့ကူသွံၣ်လီၤဝဲဒၣ်န့ၣ်လီၤန့ၣ် တၢ်ကစီၣ်အဝဲပာ်ဖျါထီၣ်ဝဲဒၣ်အကိးဘဲမ့ၢ်နီၤ. ဝံၤလီၤန့ၣ် ကိးတဲာ်လီၤ. အဝံၤလီၤန့ၣ်န့ၣ် ဝံၤလီၤန့ၣ် မၤဝဲဒၣ်ဒ်လဲၣ်န့ၣ် ပယီၤအသုးလၢ ဟဲအိၣ်ဖဲကီၢ်ကရံၣ်သ့ၣ်တဖၣ်န့ၣ် အဝဲတဲဝဲဒၣ်လၢ သး ဖဲလၢနအိၣ်လၢတၢ်မဲာ်ညါဆၢကတီၢ်န့ၣ် နမ့ၢ်အီၣ်မ့ၤန့ၣ် အဝဲတဲဝဲပှၤဒိၣ်အံၤ အဝဲအခိၣ်အနၢ်မး ဟဲလီၤတဘျီတဘျီန့ၣ် ပှၤဒိၣ်အံၤတမၤတၢ်နီတမံၤ အီၣ်လၢာ်ဂီၤမ့ၤ အီၣ်လၢာ်ဂီၤထံ ဒီးပှၤဟံးအီၤဒီးပှၤ ပကတဲလဲၣ်န့ၣ် ပှၤထူအီၤ ပှၤတကျးအီၤ ပှၤမၤအီၤ ဒီးမုၢ်နံၤတနံၤဃီလၢအကစံၣ်ဖျိလီၤန့ၣ် အဝဲ တဲဝဲဒၣ်လၢသးခိၣ်က့ၤ ဒီးသးသရၣ်န့ၣ်ဟဲ ဟဲဒီးအဝဲန့ၣ်န့ၣ် သုကွၢ်တၢ်တမူတနီၢ်ဘၣ် ကၢအံၤကၢဘၣ်ဒီး အဝဲန့ၣ်တၢ်မၤအီၤ ဒီးပကတဲလၢခးခူၣ်ဘ့ၣ်တ့ၢ်ခးဘ့ၣ်တ့ၢ် ဝံၤဒီးနါဒ့ကိသူၣ်လီၤစ့ၢ်ကီးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲ တလီၤဆီလၢၤဘၣ် ပှၤဆၢတဲာ်လီၤသးလၢ ဘၣ်စံၣ်ဖျိလီၤန့ၣ် နတစံၣ်ဖျိဒုး တညီဘၣ် နတစံၣ်ဖျိဒုး ယံာ်အီၤယံာ်အီၤနအိၣ်ဒုးနသံလီၤမး အဃိသတးန့ၣ်ဒီးအဝဲ ဂဲၤထၢၣ်ဒီးစံၣ်ဖျိ တုၤလၢအစံၣ်ဖျိတဘျီဃီန့ၣ် ပကတဲလဲၣ်န့ၣ် စံၣ်ဖျိတဘျီဃီဒီး စံးဝဲဆူ KNLA KNDO ဒီးသုးပာ်ဖှိၣ်သ့ၣ်တဖၣ်လၢကီၢ်ကရံၣ်န့ၣ်လီၤ. ဒီးဖဲအစံၣ်ဖျိဝဲဒၣ်အဝံၤအဆၢကတီၢ်န့ၣ် အဝဲတဲဖျါလီၤကွံာ်မ့ၢ်နီၤ ခီပညီန့ၣ် သုးမုၢ်သံၣ်ဘိလၢအအိၣ်ဒ်လၢတၢ် ဖံးသကိးမၤသကိးဒ်သ့ၣ်တဖၣ်မ့ၢ်ဂ့ၤ သုးမုၢ်သံၣ်ဘိလၢ အဒုးတၢ်မ့ၢ်တဖၣ်မ့ၢ်ဂ့ၤ ဒ်လၢအိၣ်လၢပယီၤကျါသ့ၣ်တဖၣ်မ့ၢ်နီၤ အဝဲဘိးဘၣ်သ့ၣ်ညါကွံာ်လၢပကြၢးလၢစံၣ်ဖျိလီၤ. ပတကြၢးမၤန့ၢ်တၢ်လၢမ့ၢ်အီၤလဲၣ်အဂီၢ်ဘၣ် ဒီးပတကြၢးမၤန့ၢ်ဝဲဒၣ်တၢ်လၢခရိုနီအဂီၢ်ဘၣ် ဒီးပတကြၢးမၤန့ၢ်ဝဲဒၣ်တၢ်လၢပှၤလၢအအိၣ်လၢတၢ်ဖီခိၣ်သ့ၣ်တဖၣ်အဂီၢ်ဘၣ်. ပမ့ၢ်မၤန့ၢ်ဒီးပကသံလီၤ. ပကသံဒီးအဝဲန့ၣ် ထံဖိကီၢ်ဖိသ့ၣ်တဖၣ် ကွၢ်ဘၣ်ပှၤတမုာ်ဘၣ် ဒီးကသးဟ့ပှၤဒိၣ်ထီၣ်ဒိၣ်ထီၣ်န့ၣ်လီၤန့ၣ် အဝဲတဲဖျါထီၣ်က့ၤဝဲဒၣ်န့ၣ်လီၤ. ဒီးဒ်န့ၣ်အသိး ယအဲၣ်ဒိးတဲဝဲဒၣ်လၢ ဖဲပှၤလဲၤမဟါကိၣ်လၢကီၢ်ကရံၣ် တၢ်အိၣ်သးတၢ်မၤသးတခါဒီး ယထံၣ်ဝဲဒၣ်လၢပှၤကွဲးဝဲဒၣ် တၢ်တခါ စီၤပၤဖိတခါမ့ၢ်နီၤ အဝဲန့ၣ်ဒီးမ့ၢ်တၢ်တခါလၢအမၤမုာ်ဝဲဒၣ်ယသးဒိၣ်မး ဒီးမ့ၢ်စ့ၢ်ကီးတၢ်တခါလၢ အဝဲန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်သုးမုၢ်သံၣ်ဘိ ဒီးထံဖိကီၢ်ဖိစ့ၢ်ကီးန့ၣ်လီၤ. အဝဲဖဲလၢအလဲၤတၢ်ဆၢကတီၢ်န့ၣ် တၢ်ပှၤကညီစုယါန့ၣ်သ့ၣ်ညါလီၤဒီး ဟးဒီးတမ့ၢ်လၢတၢ်ကအိၣ်ကယၢၤတၢ်နီတမံၤဒီး ဖဲလၢအလဲၤဆၢကတီၢ်န့ၣ် အဝဲမၤဝဲဒၣ်လဲၤဘျီန့ၣ် အဝဲမၤန့ၢ်ဒၣ်န့ၢ်ဝဲဒၣ် ပကတဲလဲၣ်န့ၣ် ခီပညီလဲၤဘျီန့ၣ် အဝဲမၤဝဲဒၣ်န့ၢ်ဝဲဒၣ် တၢ်လီၢ်တၢ်ကျဲတၢ်မနုၤသ့ၣ်တဖၣ်အါမးမ့ၢ်နီၤ ဒီးဖဲလၢဟဲက့ၤအဆၢကတီၢ်န့ၣ် အဝဲ ဒူဖိသဝီဖိသ့ၣ်တဖၣ် ဟ့ၣ်လီၤအီၤလၢအဝဲတိၢ်ရ့ၣ်သးမ့ၢ်ဂ့ၤ နဲသးမ့ၢ်ဂ့ၤ ဒီးတၢ်အီၣ်တၢ်အီဒ်သိးထိၣ်ညၣ်ဆီညၣ်ထံ ဘူးထံတၢ်သ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. လၢဟ့ၣ်လီၤဒ်န့ၣ်အဃိသတးန့ၣ်န့ၣ် ပှၤကွဲးဒၣ်တဂၤန့ၣ် စံးဝဲဒၣ်လၢ နကဲသုးမုၢ်ဒိၣ်တဖုန့ၣ် နကမျၢၢ်မ့ၢ်အိၣ်လၢနလီၢ်ခံန့ၣ် ဘဲဒီးမး ခီပညီန့ၣ် နီတဘျီန့ၣ် နတဖှီၣ်ဘၣ် ဒီးနတသးဝံၤလီၤဒိဘၣ် ဒီးနတဘၣ်ကိၢ်ဘၣ်ဂီၤဘၣ်န့ၣ်လီၤန့ၣ် အဝဲကွဲးပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် လၢကွဲးပာ်ဖျါဒ်န့ၣ်အဃိသတးဒီး အဝဲမ့ၢ်စ့ၢ်ကီးတၢ်ဂံၢ်တၢ်ဘါလီၤ. ပကွၢ်ကဒါက့ၤလၢ မီၣ်စံၣ်တိ အတၢ်ကွဲး Chairman Mao မ့ၢ်နီၤ အဝဲန့ၣ်န့ၣ် တရူးအပှၤပၢၤလီၢ်ဆ့ၣ်နီၤ ဆိကတၢၢ်လၢမၤသဘျ့ကွံာ်ဝဲဒၣ်အပှၤကလုာ်န့ၣ် အဝဲကွဲးဝဲဒၣ်လၢတၢ်မနုၤလဲၣ်န့ၣ် တၢ်လၢပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ်မ့ၢ်ဒၣ် အဝဲန့ၣ်န့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် မ့ၢ်ဒၣ်တၢ်ချံလီၤ. ဒီးထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်ဒၣ်ဟီၣ်ခိၣ်ညၣ်ထံလီၤ. တၢ်ပၢၢ်ဆၢသ့ၣ်တဖၣ်န့ၣ် ပှၤပၢၢ်ဆၢတၢ်သ့ၣ်တဖၣ်န့ၣ် ဖျဲးထဲလဲၣ်ဖျဲးဖျဲး, ဂ့ၤထဲလဲၣ်ဂ့ၤဂ့ၤ, ဘၣ်ဆၣ်သနာ်က့န့ၣ် ကမျၢၢ်မ့ၢ်တအိၣ်လၢအလီၢ်ခံဘၣ်န့ၣ် လ့ၤတက့ၤဒိၣ်အီၤထီထီၣ်ဒီးမၤနၢၤတၢ်တသ့ဘၣ်. ဒ်န့ၣ်အသိးန့ၣ် တၢ်ချံသ့ၣ်တဖၣ်န့ၣ် ဂ့ၤထဲလဲၣ်ဂ့ၤဂ့ၤ, ဒိၣ်ထဲလဲၣ်ဒိၣ်ဒိၣ်, ဘၣ်ဆၣ်ဒီး ပယီၤပကတဲလဲၣ်န့ၣ် ဘၣ်ဆၣ်ဒီး ယမ့ၢ်တဲဒၣ်ယထးခိၣ်ကမၣ် sorry, အဝဲဘၣ်ဆၣ်ဒီးမ့မ့ၢ်လၢ ဟီၣ်ခိၣ်ညၣ်ထံးမ့ၢ်တအိၣ်ဘၣ်ဖုးသၢပျၢၤန့ၣ် အဝဲန့ၣ်န့ၣ် ဒိၣ်အီၤထီထီၣ်တသ့ဘၣ်. ဒ်န့ၣ်အသိးန့ၣ် ခဲအံၤန့ၣ် ပယီၤန့ၣ် မီၤစိရိၤ ပယီၤမီၤစိရိၤနီၤ တမ့ၢ်လၢပယီၤခဲလၢာ်ဘၣ်, ပယီၤမီၤစိရိၤလၢအသံလိာ်သံတဖုန့ၣ် ခီဖျိလၢ ပှၤထီခးအီၤ ဒီးအဂံၢ်လီၤစၢ်ဝဲဒၣ် တကဲးတကဲးလၢတၢ်အိၣ်သးအကလုာ်ကလုာ်အဖီခိၣ်, အဃိသတးဒီးကဲထီၣ်ဝဲဒၣ်တၢ်တခါလၢ အဂီၢ်ဒီး တၢ်ဘံၣ်တၢ်ဘၢတအိၣ်လၢၤဘၣ်, ပကတဲတၢ်ဘံၣ်တၢ်ဘၢအတအိၣ်လၢၤဘၣ်, ဒီးပှၤကထီခးအီၤန့ၣ်ဒီးတအိၣ်လၢၤဘၣ်အဃိသတးဒီးလၢအဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလီၤန့ၣ် အဝဲတၢ်လၢပအဲၣ်ဒိးပာ်ဖျါန့ၣ်လီၤ. ဒီးဆူညါတခါ ယအဲၣ်ဒိးပာ်ဖျါဒၣ်လၢသုးက့လွံၢ်တၢ်အိၣ်သးန့ၣ်လီၤ. နကွၢ်လၢ Dawei Watch မ့ၢ်ဂ့ၤ, ဒီးအဝဲန့ၣ်နကွၢ်လၢ ခီပညီ Dawei Watch မ့ၢ်ဂ့ၤ, ဒီးလၢ ခေတ်သစ် မ့ၢ်ဂ့ၤ, KIC မ့ၢ်ဂ့ၤန့ၣ် နကထံၣ်ဘၣ်န့ၣ်လီၤ. ပယီၤသုးခဲအံၤန့ၣ် တၢ်လီၢ်လၢအမ့ၢ်ဝဲဒၣ် ပကတဲ ဒ်သိးထံထးထံခံ ပကတဲမဲတမံထးမဲတမံခံ ဒီးပမ့ၢ်တဲန့ၣ် တနီသရံၣ်အထံကျိကွဲၤခိၣ်ဒီတဘိ မ့ၢ်ဂ့ၤ, ဒီးတၢ်လီၢ်လၢ ကျဲမုၢ်ဒိၣ်ဒ်သိးလၢ ခီပညီကါကျဲလၢအအိၣ်လၢမီၣ်လမၠဲၣ် ဒီးလဲၤလီၤဆူ အဝဲန့ၣ် ဒဝဲၢ် ဘၣ်ဆူဘျ့း ဒီးကီၢ်သီသ့ၣ်တဖၣ်န့ၣ်ဒီး အဝဲန့ၣ်န့ၣ် ခီဖျိလၢပှၤပၢၢ်ဆၢတၢ်ဖိသ့ၣ်တဖၣ်ပၢဘၣ်အီၤ ပူၤတီၤပူၤတီၤပူၤတီၤ, အဃိသတးန့ၣ်ဒီး ပယီၤန့ၣ် ဒ်သိးလၢအဝဲထိးပာ်ဝဲဒၣ် လဲၤမးဒီး Russia အသိးန့ၣ် ကမၤလၢထီၣ်ပှဲၤထီၣ်ဝဲဒၣ်တၢ်မံမီၢ်တၢ်မိၣ်န့ၣ်သးလီဝဲန့ၣ် အဂီၢ်န့ၣ် အဝဲပကတဲလၢခဲအံၤန့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လီၤ. ဒီးပကွၢ်လၢအဝဲန့ၣ်သ့ၣ်ခိၣ်သဝီန့ၣ် ပှၤဒုးတၢ်ယၤတၢ်န့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်အိၣ်ဝဲဒၣ် ခီပညီန့ၣ် ကဲထီၣ်ဝဲဒၣ်အိၣ်ဝဲဒၣ် 5 လါ 6 လါလံ. ဘၣ်ဆၣ်နာ် ပယီၤဒီးကတိၤဆူမဲာ်ညါဒီးတိၤဝဲတန့ၢ်ဘၣ်. တၢ်ပၢၢ်ဆၢဖိနာ်ဒီးကတိၤဆူမဲာ်ညါဒီးတိၤဝဲတန့ၢ်ဘၣ်. လၢမ့ၢ်တၢ်တခါလၢအဝဲသ့ၣ်တဖၣ်န့ၣ် ပကတဲလၢထီထူၣ်ဝဲဒၣ်အဖၢလီၤန့ၣ် အဝဲပတဲအီၤသ့စ့ၢ်ကီးန့ၣ်လီၤ. အဝဲတခါ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲတၢ်လၢမိၢ်ဒီးပှၤကညီဖိန့ၣ် မိၢ်ဒီးပှၤကညီဖိန့ၣ် တမ့ၢ်လၢဒုးသကိးတၢ်ခဲအံၤဘၣ်. လၢပျၢၤလၢကစၢၢ်န့ၣ် ဒုးသကိးတၢ်ဖဲလၢအဝဲန့ၣ်န့ၣ် ကီၢ်ခိၣ်ဘါအူကၠံမ့ၢ်ဂ့ၤ, ကီၢ်ခိၣ်မါဘါစၢ်မ့ၢ်ဂ့ၤ, ဒီးမိၢ်အခိၣ်အနၢ်လၢပျၢၤသ့ၣ်တဖၣ်န့ၣ် ထိဃာ်ဝဲဒၣ် ပကတဲလၢအဝဲန့ၣ် စဲဃာ်ဝဲ contract တၢ်မနုၤအိၣ်လီၤတံၢ်လီၤဆဲးလီၤ. မုၢ်တနံၤန့ၣ် ကီၢ်သူလ့ၤမ့ၢ်န့ၢ်ဘၣ်ဖုးန့ၣ်ဒီး ပဝဲသ့ၣ်တဖၣ်န့ၣ် ပက ခီပညီမုၢ်တနံၤကီၢ်သူလ့ၤမ့ၢ်န့ၢ်ဘၣ်ဖုးန့ၣ် ပဝဲသ့ၣ်တဖၣ်န့ၣ် ပကသူသကိးဝဲဒၣ် စ့တမံၤဃီန့ၣ်လီၤန့ၣ် တၢ်တိာ်တၢ်မုၢ်လၢ်အိၣ်ဝဲဒၣ်ဒ်န့ၣ်. ဘၣ်ဆၣ်ဒီးလၢခံန့ၣ် ပမ့ၢ်တဲတၢ်ကတိၤလၢဖဲ ပံၣ်ဆ့အခံမ့ၢ်ဂ့ၤ, ဒီးလၢ ပ့ၢ်ဆှါတၢ်မၤဒ်သိးအဝဲခ့ၣ်ညိမၤဝဲမ့ၢ်ဂ့ၤ, ဝံၤဒီးလီၤမုၢ်လီၤဖးဒီးအဝဲန့ၣ်န့ၣ် က့ၤခးလိာ်ဝၤလိာ်ဂၤသးဖဲဃိာ်သၢဖျၢၣ်တၢ်ဒုးသ့ၣ်တဖၣ်န့ၣ် ပထံၣ်ဘၣ်န့ၣ်လီၤ. ဒီးဒ်လဲၣ်လီၤဂ့ၤန့ၣ် ဘၣ်ဆၣ်ဒီးတနံၤညါအံၤ ဖဲမဟါတနံၤတနံၤန့ၣ် ပထံၣ်ဘၣ်လၢ မ့ၢ်ဟဲစိာ်န့ၢ်က့ၤပှၤလၢတၢ်သူၣ်ခုသးခု, တၢ်သူၣ်မံသးမုာ် တၢ်သူၣ်ဖှံသးညီ အဒိၣ်အဖးဒိၣ်ဖးမုၢ်တခါန့ၣ်လီၤ. ဟဲစိာ်ဝဲဒၣ်န့ၣ် တၢ်ဂ့ၢ်တၢ်ကျိၤမနုၤလဲၣ်န့ၣ် ပယီၤအသုးလၢဟဲထီၣ်ဝဲဒၣ်လၢကီၢ်ကရံၣ်သ့ၣ်တဖၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီး KNLA PDF ဒီးအဝဲသုးပာ်ဖှိၣ်သ့ၣ်တဖၣ်, ဒီးလၢအကျါန့ၣ် ပှၤထုးထီၣ်ဝဲဒၣ်တၢ်ကစီၣ်အဆိကတၢၢ်န့ၣ် MLA နီၤ, Mon Liberation Army ပာ်ဖျါစ့ၢ်ကီးဝဲဒၣ်လၢတၢ်ဒုးသကိးယၤသကိးဝဲဒၣ်တၢ် လၢအဝဲန့ၣ်န့ၣ် တၢ်ဒုးသကိးယၤသကိးဝဲဒၣ်တၢ်လၢ ပကတဲကီၢ်ကရံၣ်ဖဲန့ၣ်န့ၣ် မ့ၢ်ဝဲဒၣ်တၢ်န့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ် ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲလၢအဝဲန့ၣ်န့ၣ် ပကွၢ်ကဒါက့ၤလၢကီၢ်ပယီၤတၢ်အိၣ်သးဒီတဘ့ၣ်ညါ လၢအသူဝဲဒၣ် ကပစ လၢအထုးထီၣ်ဝဲဒၣ် ပကတဲလဲၣ်န့ၣ် ခီပညီန့ၣ် ကထုးထီၣ်ဝဲဒၣ် တၢ်စုကဝဲၤသ့ၣ်တဖၣ်န့ၣ် နကွၢ်လၢသၢပူဒီးခံပူ ကီၢ်ပယီၤဒီဘ့ၣ်န့ၣ် သၢပူန့ၣ် ပကတဲသၢပူဒီးခံပူန့ၣ် အိၣ်ဒၣ်လၢအဝဲ မကွ့ ဒီးပကိအဆၢဖဲန့ၣ်လီၤမ့ၢ်နီၤ. ဒီးအဝဲန့ၣ်န့ၣ် မ့ၢ်တၢ်လီၢ်တခါလၢအရ့ဒိၣ်ဒိၣ်မး, ဒီးခဲအံၤန့ၣ် လၢ AA ဒီး PDF သ့ၣ်တဖၣ် ထီၣ်ဒုးအီၤဆူၣ်ဆူၣ်ကိၢ်ကိၢ်ဒိၣ်ဒိၣ်မုၢ်မုၢ်အဃိသတးဒီး အဝဲ ပကတဲလဲၣ်န့ၣ် စဲးဖီကဟၣ်တနီၤနီၤဒုးလဲၤဒ်တၢ် ခီပညီ properly ခီပညီလဲၤဒ်တၢ်ဘၣ်ဂ့ၢ်ဘၣ်ဝီ ခီပညီ regularly ဘၣ်ဂ့ၢ်ဘၣ်ဝီ လဲၤတဆီတဆီမး. ဘၣ်ဆၣ်ဒီးတနီၤနီၤဟီန့ၣ် ခီဖျိလၢအဝဲန့ၣ် မ့ၣ်အူတၢ်ဂ့ၢ်ကီမ့ၢ်ဂ့ၤ လီၤစၢ်ဆံးမ့ၢ်နီၤ, ပကတဲလီၤစၢ်ဆံးအတၢ်ဂ့ၢ်ကီမ့ၢ်ဂ့ၤသ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်တခါအံၤအဃိသတးဒီး အဝဲန့ၣ်လၢမီၤစိရိၤအဂီၢ်စ့ၢ်ကီး မ့ၢ်တၢ်ကွၢ်ဆၢၣ်မဲာ်အသီတခါလၢတၢ်ကဟဲတၤတၢ်ဒီးအီၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပကွၢ်က့ၤလၢခဲအံၤန့ၣ် လၢ ကဆ့ၣ်ကီၢ်တခီပၤန့ၣ် အဝဲတၢ်ဒုးတၢ်ယၤန့ၣ် ဆူၣ်ထီၣ်ဆူၣ်ထီၣ်လီၤ. ဒီးပယီၤန့ၣ် ဒ်သိးအဝဲန့ၣ်န့ၣ် ကမၤန့ၢ်က့ၤဝဲဒၣ် ဖးကါလၢၢ်ပူၤလ့ပူၤအဂီၢ် ပကတဲလၢ တၢ်လီၢ်တၢ်ကျဲတဖၣ်န့ၣ် အဝဲထိဝဲဒၣ်သုးကျိၤဒီးအဝဲန့ၣ်န့ၣ် ခးစ့ၢ်ကီးဝဲဒၣ်ကဘီယူၤန့ၣ် ဆူၣ်ဆူၣ်ကိၢ်ကိၢ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ်ဆၣ်ဒီးလၢအမၤဝဲဒၣ်ဒ်အံၤအဃိသတးဒီး ဆိကမိၣ်သးတနံၤတနံၤနာ်က့တၢ်ကလၢာ်ဖးဒိၣ်, ဒီးကဆ့ၣ်နာ်က့န့ၣ် လၢတၢ်သ့တၢ်ဘၣ်အိၣ်ဒီးန့ၣ် အဝဲန့ၣ်တဒၢးဝဲလီၤ. နတၢ်လၢအဘၣ်ကွၢ်ဆၢၣ်မဲာ်ဒၣ်အဒိၣ်ကတၢၢ်န့ၣ်မ့ၢ်ဝဲဒၣ် ဗန်းမော်န့ၣ်လီၤ. ဗန်းမော်ခီဒုဒီး ပယီၤထီၣ်န့ၢ် ဃဲဃဲထီၣ်န့ၢ်က့ၤပယီၤတၢ်လီၢ် ပယီၤ ထီၣ်န့ၢ်ပယီၤတၢ်လီၢ် ဃဲဃဲပယီၤဟဲက့ၤထီၣ်န့ၢ်က့ၤ မၤသးဒ်သိးအဝဲကတၢၢ်တံၢ်ယါန့ၣ်, အဃိသတးဒီး ကဲထီၣ်တၢ်ကီတၢ်ခဲတခါလၢအဝဲန့ၣ် အတၢ်လဲၤဆူမဲာ်ညါ အဂီၢ်န့ၣ်လီၤန့ၣ် အဝဲတ ဖဲလၢပအဲၣ်ဒိးပာ်ဖျါ ပအဲၣ်ဒိးတဲဖျါအီၤစ့ၢ်ကီးန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဖျါက့ၤဝဲဒၣ်လၢအဝဲန့ၣ်သုးက့သၢတၢ်ဒုးတစဲးဖိ နအံၤဒုးပှၤတဲဧါဒုးပှၤသးပှၢ်လီၤမ့ၢ်နီၤ, အဝဲဒၣ် တမ့ၢ်လၢတၢ်ကစီၣ်အါထီၣ်ဘၣ်, တၢ်လၢအဝဲသ့ၣ်တဖၣ်န့ၣ် အိၣ်ဒၣ်လၢပတဲပျးလီၤမ့ၢ် ခီပညီတၢ်မၤတၢ်ဖံးတၢ်မၤတၢ်ရဲၣ်တၢ်ကျဲၤန့ၣ် ဝံၤလံ. အဃိသတးန့ၣ်ဒီး အဝဲ သုးက့သၢန့ၣ် ပယီၤဟဲထီၣ်ဒ်သိးပတဲမဟါကိၣ်လီၤ. တၢ်လၢသုးက့သၢန့ၣ်မ့ၢ်ဝဲဒၣ်ပှၤလူၤဘျဲၣ်နၢၤလီၤ. ကဘၣ်လူၤကျဲဒီဘိန့ၣ် လၢပယီၤကဟဲထီၣ်သုးက့ယဲၢ်အဂီၢ် အဃိသတးန့ၣ်ဒီး ပယီၤန့ၣ်ဟဲဆှၢအီၤတၢ်အီၣ်မဟါကိၣ်လၢတၢ်ကိၢ်ခါန့ၣ် ဆှၢထီၣ်တလၢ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  တုၤဝဲဒၣ်ဖဲပကတဲဆီမံၤလူၤ ဘ့ၣ်ဘျဲထံချံလိာ်ကျိသၢ ဒီးအဝဲန့ၣ်န့ၣ် ဆီမံၤလူၤဘျီဒီး အဝဲဃုဖျါလ့ခိၣ် နာ်က့န့ၣ် ဟဲဆှၢတုၤမုၢ်သဲး, ဆှၢဒၣ်တုၤမုၢ်သဲး နီၢ်နီၢ်ဂံၢ်တၢထံၣ်န့ၣ် တၢ်စူၤလံ. နီၢ်ခံထံၣ်ထံၣ်န့ၣ် ပှၤတဒၢးအီၤဒီး ပကတဲဒၣ်လၢအကါန့ၣ် ဟးဂီၤဝဲဒၣ် သၢခိၣ်လွံၢ်ခိၣ် ဒီးတၢ်စူၤဒီးလဲၤဝဲတသ့လၢၤဘၣ်ဒီး ခဲအံၤန့ၣ် ထုးလီၤက့ၤအသးဒ်အံၤ. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် တၢ်ဂံၢ်တၢ်ဘါစ့ၢ်ကီးလၢတၢ်ပာ်ဖှိၣ်မၤသကိး လၢသုးက့တဘ့ၣ်ဒီးတဘ့ၣ် တဖုဒီးတဖု တကရၢဒီးတကရၢ တကျိၤဒီးတကျိၤ တဖုဒီးတဖုအဘၢၣ်စၢၤ အဃိသတးဒီးမ့ၢ်ဝဲဒၣ်တၢ်တခါလၢ အလီၢ်အိၣ်ဒိၣ်မး လၢပကဘၣ်ပာ်ဂံၢ်ပာ်ဘါလိာ်ပသးန့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးဒီး လၢအဝဲန့ၣ်ပကတဲလဲၣ်န့ၣ် လၢ ပကတဲလၢအဂၤတခါ, တဲလၢအဂၤတခါန့ၣ်ဒ်လဲၣ်န့ၣ်, လၢခဲအံၤကရံၣ်နံၣ်စ့ၢ်ကီးန့ၣ် တၢ်ဒုးတၢ်ယၤန့ၣ်ဖးဆူၣ်ညါ, တၢ်ဒုးတၢ်ယၤန့ၣ်ဆူၣ်ဝဲဒၣ်န့ၣ် ပယီၤန့ၣ် တၢ်နဒီဖဲမူဘျဲန့ၣ် တၢ်ဒုးတၢ်ယၤန့ၣ် ဘၣ်မနုၤဃိလၢတန့ၢ်ဒီးကဘၣ်မၤတၢ်န့ၢ်လဲၣ်န့ၣ် တၢ်ဂ့ၢ်န့ၣ် တၢ်ဂ့ၢ်တၢ်ကျိၤန့ၣ် အတၢ်လၢဖးဒိၣ်ညါမး. ခီပညီန့ၣ် မူဘျဲန့ၣ် နကလဲၤဆူန့ၣ်ပၠံၤဒီးအဂီၢ်န့ၣ် အိၣ်ဒၣ်တခီနၣ်ရံၣ်လီၤ. အဃိသတးန့ၣ် ကဲထီၣ်ဒၣ်လၢမူဘျဲန့ၣ် ပှၤမ့ၢ်မၤမ့ၢ်န့ၢ်လီၤတံၢ်လီၤဆဲးန့ၣ် လၢန့ၣ်ပၠံၤဒီးအဂီၢ်န့ၣ် အဝဲကဲထီၣ်ဒၣ်လၢပှၤဆ့ဆီအီၤဖးဒိၣ်လံ. လၢတၢ်ဂ့ၢ်တခါအဃိသတးဒီး အဝဲကုၢ်တပှၢ်တၢၢ်လီၤ. ဒီးကုၢ်တပှၢ်တၢၢ်ဒီးတၢ်ကစီၣ်အါထီၣ်လၢမဟါကိၣ်လၢအဝဲန့ၣ်န့ၣ် ပယီၤသုးကျိၤလၢကထူဝဲဒၣ်ဆူဖးစီအဂီၢ်ဒီး လ့ၤတက့ၢ်လ့ၤတက့ၢ်ထူဝဲတန့ၢ်ဘၣ်. ဒီးတၢ်ဒုးတၢ်ယၤဒီးကဲအီၤမးမးလီၤ. ဒီးဖးစီတၢ်ဒုးန့ၣ် အိၣ်ဝဲဒၣ် တနံၣ်ဘျဲၣ်လံ. တဘျီဃီဒီးဖးစီဒီးဖးပိာ်လီၤ. နာ်က့ဒီးခဲဒီးတဝံၤဒံးက့ၤဘၣ် တန့ၢ်ဒံးက့ၤဘၣ်. နာ်က့ဒီးဆိကမိၣ်သးဒီးပှၤသူၣ်က့သးပှၢ်သ့ၣ်တဖၣ် ကရဲၣ်ကျဲၤဝဲတဆီတဆီတဆီဆီဒီးကန့ၢ်လီၤ. KA မ့ၢ်ဂ့ၤ, ကလတမ့ၢ်ဂ့ၤ, KNDF မ့ၢ်ဂ့ၤ သ့ၣ်တဖၣ်, ဒီးပကတဲလၢ KNSO, KNSA သ့ၣ်တဖၣ် မၤဝဲဒၣ်ကဝဲကကဲထီၣ်ဝဲဒၣ် တၢ်ဂံၢ်တၢ်ဘါ ဒီးကကျဲးစၢးဝဲဒီး ဆိကမိၣ်ညါဒီးကလဲၤကွ့ၢ်ကွ့ၢ်လီၤမ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးပာ်ဖျါန့ၢ်ပုၢ်ဝဲၢ်န့ၣ်လီၤ. ဒီးဆူညါတခါန့ၣ် ကဘၣ်ဃးလၢဟီၣ်ခိၣ်တၢ်ဒုးသၢဘျီတဘျီ အိၣ်ထီၣ်ဧါတအိၣ်ထီၣ်ဧါ န့ၢ်ဧါတန့ၢ်ဧါဒီး အဝဲ ပတယၢၢ်တဘၣ်ဒံးဘၣ် တၢ်မၤပတမ့ၢ်ပှၤဖီၣ်နီၣ်ဝံာ်ခံန့ၣ် တၢ်ကစီၣ်န့ၣ်တပာ်ဖျါအီၤဒံးဘၣ်. နာ်က့န့ၣ် ဖဲအဝဲန့ၣ်န့ၣ် Donald Trump ဟးကိၣ်န့ၣ် ဆၢတဲာ်ဝဲဒၣ်လၢ ကအိၣ်ပတုာ်ဝဲဒၣ်ခံ ခီပညီန့ၣ် ကအိၣ်ပတုာ်ဝဲဒၣ်ခံ ခီပညီကအိၣ်ပတုာ်ဝဲဒၣ်ခံနွံ, ဒီးခီပညီခးဝဲတခးဝဲဒီး တသ့ၣ်ညါဒံးဘၣ်. ဘၣ်ဆၣ်သနာ်က့ခီန့ၣ် ထဲတမံၤခီန့ၣ် အဝဲခံနွံတပှဲၤဒံးဘၣ်ဒီး အဝဲန့ၣ်န့ၣ် Iran ပှၤဘၣ်မူဘၣ်ဒါဖးဒိၣ်တဂၤလဲၤတဲဝဲဒၣ်အမဲရကၤလၢခီပညီန့ၣ် ခဲအံၤန့ၣ် ပစးထီၣ်ခးအမဲရကၤသ့လံ တုၤလၢအဝဲတဲဝဲဒၣ်ဒ်န့ၣ်ဘျီန့ၣ် တုၤလၢတဲဝဲဒၣ်န့ၣ်ဘျီခီန့ၣ် အဝဲ Donald Trump န့ၣ် အဝဲပျၢ်လီၤဝဲဒၣ် အပှၤလီၤ. အပှၤဝဲဒၣ်အိၣ် ready သးမးမးလံဒီး ခးဝဲဒၣ်လၢ B2 ပကတဲ B2 Spirit လၢအခိၣ်လီၤပှီၢ်ဝဲဒၣ် ကစၢၢ်ကလိလၢအမ့ၢ်ဝဲဒၣ် Buster ဒီး မ့ၣ်ပိၢ်န့ၣ် အကၠီလီၤဃၢဝဲဒၣ်န့ၣ် အပီၢ်န့ၣ် အပီၢ်မ့ၢ်နီၤ အပီၢ်န့ၣ်သၢကလး နယိၣ်နတၢ်ဒၣ် သၢကလးဒီးဆိကမိၣ်သးကအိၣ်ဝဲဒၣ်အပီၢ်န့ၣ်တကလးမ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ ခီပညီန့ၣ် အဖးဆူၣ်ညါဘၣ်. အဃိသတးန့ၣ်ဒီး အဝဲတုၤလၢခးဝဲဒၣ်ဒီး အဝဲစံးဝဲဒၣ်လၢ ကဲ ခဲအံၤဒီးပခးနၤဝံၤလံ ဒီးအဝဲန့ၣ်ကြေညာလၢဒၣ်လၢ ပခးနၤဝံၤလံ နာ်က့ဟီဒီး သုကထိညံဆါယံၤဧါ သုတထိဒံးဧါခီဒီး အဝဲဒုးဃ့က့ၤဝဲဒၣ်တၢ်အၢၣ်လီၤဒ်န့ၣ် ဘၣ်ဆၣ်ဒီး အဝဲဖဲလၢလဲၤခးဝဲဒၣ်ဆၢကတီၢ်န့ၣ် ဖဲလၢအဝဲကြေညာလီၤက့ၤဒီးခီပညီန့ၣ် သးကဘီယူၤသ့ၣ်တဖၣ်န့ၣ် ဟဲက့ၤပူၤဖျဲးဝဲဒၣ်ဂ့ၤဂ့ၤဘၣ်ဘၣ် ဟဲက့ၤတုၤဝဲဒၣ်ဆူ အတၢ်အိၣ်တၢ်ဆိးအလီၢ်ဂ့ၤဂ့ၤဘၣ်ဘၣ်လံန့ၣ် အဝဲတဲဖျါ တဲထီၣ်ဝဲဒၣ်ဒ်န့ၣ်လီၤ. ဒီးပမ့ၢ်ကွၢ်က့ၤလၢန့ၣ် အဃိသတးဒီး Iran ခီဒီး တဆီဒံးအသးဘၣ် ဟ့ အမဲရကၤဒီး နမၤဘၣ်ကယၤ နမ့ၢ်မၤဒီး နကထံၣ်ဘၣ်တၢ်ပိာ်ထွဲခံဒီဒူၣ်ဒီထၢလီၤ. ဒီးနကထံၣ်ဘၣ်တၢ်ပိာ်ထွဲခံဒီး ကဟဲထီၣ်ဝဲဒၣ်ဒီဖုဒီဂီၢ်လီၤန့ၣ် အဝဲတဲဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. ဒီးအံၣ်စရ့လးအကီၢ်ခိၣ်တခီ စံးဘျုးစံးဖှိၣ်ဝဲဒၣ် Donald Trump ဒီးစံးဘျုးစံးဖှိၣ်ဝဲဒၣ် အမဲရကၤ လၢမ့ၢ်ဝဲဒၣ်ပှၤတဖုပှၤတကရၢလၢအကဆီတလဲဝဲဒၣ် ဟီၣ်ခိၣ်အတၢ်စံၣ်စိၤတဲစိၤ ဒီးကအိၣ်ဝဲဒၣ်ဒီးစံၣ်စိၤနုာ် အတၢ်စံၣ်စိၤတဲစိၤလီၤတံၢ်လီၤဆဲးန့ၣ် အဝဲပာ်ကဖၢလၢာ်အသးစ့ၢ်ကီးန့ၣ်လီၤ. ဒီးဆၢဂ့ၤဆၢဝါဝဲဒၣ်အမဲရကၤ တဲဝဲဒၣ်လၢအမဲရကၤန့ၣ် ယွၤကဆိၣ်ဂ့ၤဒီးယွၤကဆိၣ်ဂ့ၤစ့ၢ်ကီး အဝဲန့ၣ်န့ၣ် အံၣ်စရ့လးလီၤန့ၣ် အဝဲတဲဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် Donald Trump န့ၣ် စံးဘျုးစံးဖှိၣ်က့ၤဝဲဒၣ် အပှၤကူၣ်ဘၣ်ကူၣ်သ့မ့ၢ်ဂ့ၤ, အပှၤထိပှၤတီၤမ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲအပှၤထိပှၤတီၤမ့ၢ်ဂ့ၤ အပှၤကူၣ်ဘၣ်ကူၣ်သ့မ့ၢ်ဂ့ၤ, ဒီးအဝဲန့ၣ်န့ၣ် အပှၤကူၣ်ဘၣ်ကူၣ်သ့မ့ၢ်ဂ့ၤ, ဒီးအဝဲန့ၣ်န့ၣ် အပှၤ ဒ်သိးသုးမုၢ်သံၣ်ဘိမ့ၢ်ဂ့ၤဒိၣ်မးမ့ၢ်နီၤ, ခီဖျိလၢသးသုးမုၢ်သံၣ်ဘိဂ့ၤ သးပှၤ IT ပှၤ technology သ့ၣ်တဖၣ်န့ၣ် ဖျဲးအဃိသတးဒီး အဝဲသ့ၣ်တဖၣ်န့ၣ် န့ၢ်မ့ၢ်တဲတၢ်ကတိၤလၢာ်န့ၣ် န့ၢ်ဘၣ်ဝဲဒၣ် ခီပညီန့ၣ် မၤတၢ်န့ၢ်ဒီဒူၣ်ဒီထၢမ့ၢ်နီၤ, အဃိသတးန့ၣ်တဲလီၤ. ဘၣ်ဆၣ်ဒီးတၢ်ကစီၣ်ဟးထီၣ်ဝဲဒၣ် အါမးလၢပှၤကွဲးဒၣ် fake မ့ၢ်တၢ်မနုၤလၢသ့ၣ်ညါဘၣ်, လၢတရူးဒီး Russia မ့ၢ်ဂ့ၤ, ဒီးဒ်သိးအဝဲ North Korea မ့ၢ်ဂ့ၤန့ၣ် ပှၤ တုၤလၢအဝဲအမဲရကၤက့ဝဲဒၣ် Iran တဘျီဃီန့ၣ်ဝဲ တရူးန့ၣ်အိၣ်တသ့လၢၤဘၣ်နီၤ, မ့ၢ်ကမၤဝဲဧါ တမၤဝဲဧါ မၤယီၤယီၤ တမၤယီၤယီၤဒ်န့ၣ် မ့မ့ၢ်ကမၤဝဲဧါ တမၤဝဲဧါဒီးတယါတဘၣ်မ့ၢ်နီၤ, အဝဲမ့ၢ်တၢ်တခါလၢပအဲၣ်ဒိးပာ်ဖျါန့ၣ်လီၤ. အဃိသတးဒီး ပုၢ်ဝဲၢ်သ့ၣ်တဖၣ်ကြၢးပလီၢ်သး လၢတၢ်အိၣ်သးန့ၣ်လီၤ. ဟီၣ်ခိၣ်တၢ်ဒုးသၢတဘျီတဘျီမ့ၢ်အိၣ်ဒီး မ့ၢ်နကသံလၢညါ ယကသံလၢညါ ဒီးဆိကမိၣ်သး ပှၤကညီမ့ၢ်သံလၢာ်နာ်က့ဒီး အဝဲ ပှၤအိၣ်လၢခံသ့ၣ်တဖၣ် ပှၤလၢ ပှၤရဲကီဃာ်ဒ်သိး memory stick မ့ၢ်ဂ့ၤလၢ YouTube အဝဲန့ၣ်လၢပကတဲ platform တခါတခါဖီခိၣ်ဒီး ပှၤမ့ၢ်ဃုက့ၤ တၢ်ဂ့ၢ်တၢ်ကျိၤ information ပှၤမ့ၢ်ဃုက့ၤ data ပှၤမ့ၢ်ဃုက့ၤအဝဲန့ၣ်န့ၣ် တၢ်အိၣ်သးသ့ၣ်တဖၣ်ဒီး အဝဲကသ့ၣ်ညါမ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါန့ၣ်လီၤ. အဃိသတးဒီးဒ်လဲၣ်ဂ့ၤလီၤဂ့ၤဒီး ပကထံၣ်လိာ်သးဆူမဲာ်ညါတဆၢလီၤ. တၢ်ဘျုး မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.